ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိတစဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲသုးက့ဃုကီၢ်ရ့ၣ်ခိၣ် ပံးက့ၤဝဲဒၣ် ယၤပဆါလၢပှၤကဆှၢထီၣ်ဆှၢလီၤ လၢအကီၢ်ရ့ၣ်ပူၤန့ၣ်လီၤ. အဝဲဒၣ်တၢတၢတခါ ဒီးဆူညါတခါန့ၣ် အဝဲပယီၤထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လၢသုးက့ယဲၢ်ပူၤ, ဒီးဘူးကတုၤဝဲဒၣ်လၢ အဝဲန့ၣ်ဝါဒူ ဒီးပကတဲလၢဝါသိခိၣ်အဘၢၣ်စၢၤလံန့ၣ်လီၤ. တခါ ဒီးဆူညါတခါန့ၣ် အဝဲ အမဲရကၤ, British, ဒီးတီၢ်ကိရံယါ, စ့ၣ်ကပူၤ, ဒီးထဲ ကစးထီၣ်ဝဲဒၣ်တၢ်ဟူးတၢ်ဂဲၤလၢကဃုသ့ၣ်ညါဝဲဒၣ် ယၤဖၠး casino အဂ့ၢ်လီၤတံၢ်လီၤဆဲးလံန့ၣ်လီၤ. အဝဲတခါ ဒီးဆူညါတခါန့ၣ် အဝဲမူကိးမူမ့ၢ်ခဲအံၤန့ၣ် ကမျၢၢ်သ့ၣ်တဖၣ်ဆန္ဒပြဝဲဒၣ်ဒိၣ်ဒိၣ်မုၢ်မုၢ်လၢ ပယီၤအသုးမီၤစိရိၤသ့ၣ်တဖၣ်န့ၣ် တဘၣ်နုာ်လီၤကဒါက့ၤဘၣ်န့ၣ်လီၤ. ဒီးဆူမဲာ်ညါတခါ အဝဲ KIA ဒီး KIO ကထံၣ်လိာ်အသးဒီး စစ်ကော်မရှင် န့ၣ် တမ့ၢ်တၢ်လီၤတံၢ်လီၤဆဲးဘၣ်န့ၣ် အဝဲသုးခိၣ်နီၢ်ဘူၣ်စံးဝဲဒၣ်န့ၣ်လီၤ. ဒီးဆူညါတခါ အဝဲ ခဲအံၤန့ၣ် ပယီၤအသုးသ့ၣ်တဖၣ် သိဝဲဒၣ်ကျဲလၢအသီတဘိ လၢကမၤသဘံၣ်သဘုၣ်ဝဲဒၣ်တၢ်လၢပှၤတဖုတဖု ဒီးပှၤတကရၢတကရၢအဘၢၣ်စၢၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲသ့ၣ်တဖၣ်န့ၣ်လီၤ. တၢ်တၢတၢတခါန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်မဟါတခါလၢ KIC အပူၤန့ၣ်လီၤ. ဒီးလၢတၢ်ကစီၣ်အဂုၤအဂၤစ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤ. ခဲအံၤန့ၣ် သုးက့ဃုအကီၢ်ရ့ၣ်ခိၣ် လၢအမ့ၢ်ဝဲဒၣ်ဖု ပဒိၣ်လ့စတၢၣ်န့ၣ် အဝဲထုးထီၣ်လံာ်ထုးထီၣ်လဲၢ်ဒီး စံးဝဲဒၣ်တၢ်ကစီၣ်အပူၤန့ၣ်လီၤ. ဆၢကတီၢ်ခဲအံၤန့ၣ် ခီဖျိလၢ PC ဒီး DKBA BGF တနီၤ ခီဖျိလၢအဝဲန့ၣ် ပှၤမၤရှဲမၤပျီကွံာ်ဝဲဒၣ် ပကတဲလဲၣ်န့ၣ် အခီပညီန့ၣ် ပယီၤမၤဟူးဂဲၤလိာ်ကွဲဝဲဒၣ်လၢ ပကတဲလဲၣ်န့ၣ် ဂဲၤလိာ်ကွဲဝဲဒၣ်လၢ ခဲခဲဖးအဃိသတးဒီး ယါဖၠးသ့ၣ်တဖၣ်န့ၣ် တနီၤနီၤန့ၣ် အဝဲပကတဲတရူးသ့ၣ်တဖၣ်န့ၣ် ခီပညီ စံးဝဲဒၣ်သၢ ဒီး PC မၤသကိးဒီး PC မ့ၢ်ဂ့ၤ DKBA မ့ၢ်ဂ့ၤ BGF သ့ၣ်တဖၣ်န့ၣ် တနီၤနီၤန့ၣ် ဆှၢဝဲဒၣ် ပကတဲလၢဆှၢဝဲဒၣ်ကျဲအိၣ်ဝဲဘူးဘူးလီၤမး. နာ်က့န့ၣ် ကဆှၢဝဲဒၣ်လၢသုးက့ဃုဒီး ဒ်သိးပကတဲဆွ့ၣ်ကိကိၢ် ဒီးကဆှၢဝဲဒၣ်သုးဃိာ်သၢဖျၢၣ်န့ၣ် အဝဲကျဲကအိၣ်တဘိ ဒီးလၢအဝဲန့ၣ်န့ၣ် ပကတဲလၢကီၢ်ဆၢ ဒ်သိးလၢကက့ၤဝဲဒၣ်ဆူ ပကတဲစိၤစံမၠဲၤ ဒီးကက့ၤလီၤဝဲဒၣ်ဆူဃိာ်သၢဖျၢၣ်န့ၣ် ကျဲကအိၣ်တဘိ ကျဲဒုးကအိၣ်ဘူးဘူးလီၤမးနီၤ. ဒီးလၢတၢ်ဂ့ၢ်အဃိသတးဒီး လၢအဝဲန့ၣ် KNU သုးက့ဃု အဖုပဒိၣ်လ့စတၢၣ်ဟီန့ၣ် အဝဲထုးထီၣ်လံာ်ထုးထီၣ်လဲၢ်လီၤ ဘၣ်ဃးလၢ ပှၤကဆှၢဝဲဒၣ်ပှၤသ့ၣ်တဖၣ်န့ၣ်ဟီဒ်လဲၣ်တက့ၢ်. အဝဲန့ၣ်န့ၣ် ပှၤတဟ့ၣ်အတၢ်ခွဲးတၢ်ယာ် ဒီးပှၤတ ပကတဲလဲၣ်န့ၣ် ပှၤတ ခီပညီပှၤတ ပှၤမ့ၢ်ဆှၢပှၤမ့ၢ်ထံၣ်နီၤန့ၣ် တၢ်ကဟံးန့ၢ်အဂ့ၢ်ဃိလီၤန့ၣ် အဝဲထုးထီၣ်ပာ်ဖျါဝဲဒၣ်လံာ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢသုးက့ဃုန့ၣ် တၢ်လီၤဆီမၤသးတခါ တၢ်လီၤဆီမၤသးတခါန့ၣ်လဲၣ်န့ၣ် လၢစးထီၣ်လၢ ခဲအံၤန့ၣ် တၢ်ဒုးတၢ်ယၤအိၣ်ဝဲဒၣ်ဆိၣ်ဆိၣ်ဘှဲၣ်ဘှဲၣ်တဘၢဘၢညါအံၤ ဘၣ်ဆၣ်သနာ်က့န့ၣ် လီၤလီၤဆီဆီလၢအဝဲသုးက့ဃုအကီၢ်ရ့ၣ်ခိၣ်လီၢ်လံၤ လၢအမ့ၢ်ဝဲဒၣ် ပဒိၣ်ဆွ့ၣ်မီန့ၣ် အဝဲဖဲပှၤမၤမၤန့ၣ် စ့ၢ်ကီးစံးမၤဝဲဒၣ် အနံၣ် 20 ပှဲၤထီၣ်ဝဲဒၣ် အနံၣ်လၢပကတဲလၢကညီကယဲၢ်ပံနဲၣ် အမုၢ်နံၤ ပကတဲလၢ အကယဲၢ် state သၢ ပကတဲ Karen State သၢ နလၢညါန့ၣ် အဝဲကွဲးလၢလၢကီၢ်သူလ့ၤ state လီၢ်ခံဒီးအဝဲကဲဒၣ်လၢ Karen State လီၢ်ခံန့ၣ် ခဲအံၤန့ၣ် ကလဲၤဝဲဒၣ်လၢကယဲၢ် state ခီပညီန့ၣ် ဆီတလဲဝဲဒၣ်တဆီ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  လၢ Burmanization, Legalization ဒီးပကတဲ politicalization သ့ၣ်တဖၣ်တၢ်ဟူးတၢ်ဂဲၤန့ၣ်အိၣ်ဝဲဒၣ်ကလုာ်ကလုာ်န့ၣ်လီၤ. ဒီးလၢတၢ်ဂ့ၢ်ဒ်အဃိသတးဒီး ပထံၣ်ဘၣ်လၢ KNU ခိၣ်နၢ်လၢပှၤတီခိၣ်ရိၣ်မဲလၢပှၤဒုးတၢ်ယၤတၢ်သ့ၣ်တဖၣ်ဒီး အဝဲတလဲၤဘၣ်. ဘၣ်ဆၣ်န့ၣ်လီၤလီၤဆီဆီဒၣ်လၢ အဝဲပဒိၣ်ဆွ့ၣ်မီဒုးလွဲၢ်ကဒီးလံ နာ်က့ဟီဒုးမ့မ့ၢ်လၢ အဃိသတးန့ၣ် နာ်က့ဟီန့ၣ် ပှၤလၢအလဲၤဒ်သိးပကတဲ PC မ့ၢ်ဂ့ၤ BGF မ့ၢ်ဂ့ၤ ဒီး DKBA မ့ၢ်ဂ့ၤဟီဒုး ပကတဲလၢအဝဲသ့ၣ်အီၤဒုးရှဲရှဲဖိ ပျီပျီဖိလီၤ. ဒီးတမ့ၢ်တၢ်ဂ့ၢ်ကီဘၣ်. ဘၣ်ဆၣ်ဒီးမ့မ့ၢ်လၢပဒိၣ်ဆွ့ၣ်မီဟီဒုး မ့ၢ်သုးက့ဃု အပၢပြးနၤယၤကါက့ၤဧါ မ့ၢ်တၢ်မနုၤက့ၤဧါဒီး ပှၤထုးထီၣ်လၢလံာ်လၢလဲၢ် ဒီးတရားဝင်တၢ်မနုၤယဲဒီး ယတထံၣ်စ့ၢ်ကီးဘၣ် မ့ၢ်အိၣ်ဝဲလၢညါဒုးဂၤ ပှၤထုးထီၣ်အိၣ်မးနီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢအလီၤဆိကမိၣ်ဒိၣ်မးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်အီၤလၢ Salween Press အပူၤန့ၣ်လီၤ. ပယီၤသုးခဲအံၤ ထိဝဲဒၣ်သုးကျိၤဒ်သိးပတဲမဟါန့ၣ် ထီၣ်ဝဲဒၣ်တဆဲးဒီးတုၤဝဲဒၣ်လၢဝါဒူ, ထီၣ်ဝဲဒၣ်ဝါဒူဒီး ပယီၤသုးန့ၣ် ထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်ဒီး သူဝဲဒၣ်ဒီးကဘီယူၤ, သူဝဲဒၣ်ဒီးတၢ်ပီးတၢ်လီဒ်အမ့ၢ်ဝဲဒၣ် drone မ့ၢ်ဂ့ၤ, ဒီးတၢ်ပီးတၢ်လီကလုာ်ကလုာ်လီၤ. ဒီးသူဝဲဒၣ်ဒ်အံၤအဃိသတးဒီး ပထံၣ်ဘၣ်လၢ ပယီၤသုးန့ၣ် ဖဲမဟါတနံၤန့ၣ် ပာ်ဖှိၣ်ထီၣ်လိာ်အသးအါအါဂီၢ်ဂီၢ်, ဒီးသုးထီၣ်အသးတုၤဘူးတုၤလၢဝၣ်သိခိၣ်လံန့ၣ် အဝဲ တၢ်ကစီၣ်ပာ်ဖျါဝဲန့ၣ်လီၤ. ဒီးဒ်န့ၣ်အသိးန့ၣ် ဖုကျဲဒိၣ်စံးဘၣ်စ့ၢ်ကီးဝဲဒၣ်တၢ်ကစီၣ် လၢခီပညီန့ၣ် ပယီၤန့ၣ် အဝဲတုၤလၢအဝဲခးဝဲဒၣ်ကဘီယူၤ, ဒီးဆှၢဝဲဒၣ်တၢ်အီၣ်တၢ်အီ, ဒီးဆှၢဝဲဒၣ်တၢ်ပီးတၢ်လီသ့ၣ်တဖၣ်, တုၤဒီးအဝဲသ့ၣ်တဖၣ်န့ၣ် ready ကတဲာ်ကတီၤသးလၢကထိဝဲဒၣ်သုးကျိၤအဂီၢ်န့ၣ် ready လီၤ. ဒီးဖဲမဟါတနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢအဝဲထီၣ်ဝဲဒၣ်ဃိာ်ဃိာ်လံန့ၣ်လီၤန့ၣ် တၢ်ကစီၣ်ပာ်ဖျါန့ၣ်လီၤ. ဒီးဘၣ်ဆၣ်ဒီးမ့မ့ၢ်လၢထီၣ်ဖဲန့ၣ်န့ၣ် တၢ်သံတၢ်ပှၢ်ဒုးအိၣ်ကစီဒီ ဘၣ်ဆၣ်သနာ်က့န့ၣ် အဝဲ ခီပညီမၤတၢ်န့ၣ် တၢ်ခဲလၢာ်န့ၣ်အိၣ်ဒၣ်လၢ planning စီမံကိန်းအဖီခိၣ်လီၤ. ခီပညီန့ၣ် ပကတဲလၢ 1 month planning ဧါ, 1 week planning ဧါ, 3 month planning ဧါ, ပကတဲ 1 year planning ဧါ ယန့ၣ်တၢ်အိၣ်တၢ်ရဲၣ်တၢ်ကျဲၤဒၣ်ဝဲန့ၣ် ဒီလီၤဃာ် budget ဒီးပကတဲကွဲးထီၣ် project တၢ်တိာ်ကျဲၤဝဲန့ၣ် ဒီးခီပညီန့ၣ် လဲၤထီၣ်ဝဲဒၣ်တဆီတဆီန့ၣ်လီၤန့ၣ် အဝဲဒၣ်လၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်တခါစ့ၢ်ကီးန့ၣ်လီၤ. အဝဲတခါ ဒီးဆူညါတခါန့ၣ် အဝဲ တၢ်လၢယအဲၣ်ဒိးတဲအခီန့ၣ် ဖဲမဟါတနံၤန့ၣ် တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်လၢထံဖိဆၣ်မ့ၢ်နီၤ လၢအဝဲန့ၣ် PC တၢ်ပၢဟီၣ်ကဝီၤပူၤဖဲန့ၣ် ခီပညီ PC အုပ်ချုပ်နယ်မြေ ဒီးတၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်ဒီးပယီၤသုးန့ၣ်ဘၣ်သံဘၣ်ပှၢ်ဝဲဒၣ် အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ဟီန့ၣ် အဝဲပကတဲလၢတဆိးခံဘၣ် ဒ်အဝဲတၢ်တိာ်တၢ်မုၢ်လၢ်အိၣ်အသိးဒီးလွဲၢ်လီၤ. ဒီးလၢလ့က့ၣ်ကိၣ်တပၤစ့ၢ်ကီးန့ၣ် တၢ်ဒုးတၢ်ယၤန့ၣ်ကဲထီၣ်တဆါလိၤလီၤ. ကဲထီၣ်ဝဲဒၣ်ဒုၣ်ဒုၣ်လီၤမ့ၢ်နီၤ အဃိသတးဒီးမ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်ကစီၣ်တခါယဟံးန့ၢ်လၢ စ့ၣ်ယီၤ လံာ် အဝဲန့ၣ်န့ၣ် တဲဝဲဒၣ်လၢ YouTube ပူၤန့ၣ်လီၤ. ခဲအံၤန့ၣ် အဝဲတၢ်ကတိၤ တၢ်လၢသုးအတၢ်ကတိၤန့ၣ်အိၣ်ဝဲဒၣ်တဖျၢၣ် တဲဝဲဒၣ်လၢ စစ်ဆင်ရေးဆိုတာ လေ့ကျင့်ရေး, လေ့ကျင့်ရေးဆိုတာ စစ်ဆင်ရေး တဲ့. အဃိသတးန့ၣ် ပယီၤခဲအံၤန့ၣ် ခီဖျိလၢအဝဲလဲၤမၤဝဲဒၣ် ပကတဲလဲၣ်န့ၣ် စစ်ဆင်ရေး military exercise ဒိၣ်ဒိၣ်မုၢ်မုၢ်လၢအဝဲန့ၣ် ဘျံးတဝဲၢ်တခီပၤန့ၣ် တၢ်တအိၣ်တၢတထံၣ်အီၤန့ၣ် ခီပညီန့ၣ် အဝဲဘိးဘၣ်သ့ၣ်ညါလီၤဝဲဒၣ်လံ. ခီပညီန့ၣ် ပပာ်လဲၣ်ဖဲန့ၣ် အဝဲ ဒ်သိးပှၤမၤညၣ်ဖိမ့ၢ်ဂ့ၤ ပှၤကူၣ်တ့ၢ်သ့ဘီမ့ၢ်ဂ့ၤသ့ၣ်တဖၣ်န့ၣ် တဘၣ်ဟးထီၣ်ဟးလီၤဘၣ်န့ၣ် အဝဲကၠီကၠါစးအိၣ်ဝဲဒၣ်ဝံၤလံ. ဒီးလၢမၤဝဲဒၣ်န့ၣ် အဃိသတးဒီး အဝဲကဟံးန့ၢ်တၢ်ခွဲးတၢ်ယာ်လၢ ကမၤပျံၤမၤဖုးဝဲဒၣ်အသိး KNLA ဒီး PDF ဒီးပကတဲသုးမုၢ်သံၣ်ဘိလၢအအိၣ်သူၣ်ထီၣ်ဆီလီၤအသးလၢပီၣ်လဲၣ်ကၢၢ်နံၤသ့ၣ်တဖၣ်န့ၣ်တခါ, ဒီးဒ်န့ၣ်အသိးန့ၣ် အဝဲမ့ၢ်စ့ၢ်ကီးဝဲဒၣ်တၢ်ကမၤပျံၤမၤဖုးစ့ၢ်ကီးဝဲဒၣ် ပကတဲလၢ ခီပညီတၢ်ကမၤပျံၤမၤဖုးစ့ၢ်ကီးဝဲဒၣ် ပယီၤ ရၢၢ်ခၢၣ်တခါလၢခီပညီန့ၣ် ပှၤမ့ၢ်ဘူး ခီပညီန့ၣ် သုမ့ၢ်ဘူးပှၤဒီးဘူးန့ၣ် သုမ့ၢ်တဘူးပှၤဒီးဆိန့ၣ် အဃိသတးဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤန့ၣ် လီၤတံၢ်လီၤဆဲး တမ့ၢ်ထဲလၢအဝဲကမၤဒၣ် military exercise ယိယိဘၣ်. အဝဲကအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢတထံၣ်န့ၣ် ခြိမ်းခြောက်မှု ခံထံၣ်ထံၣ်န့ၣ် ဒ်သိးပတဲလီၤ စစ်ဆင်ရေးဆိုတာ လေ့ကျင့်ရေး, လေ့ကျင့်ရေးဆိုတာ စစ်ဆင်ရေး န့ၣ် ခီပညီမ့ၢ်ဒၣ်တၢ်တမံၤဃီလီၤမ့ၢ်န့ၣ် အဝဲတၢ်လၢပအဲၣ်ဒိးတဲဖျါထီၣ်က့ၤဝဲဒၣ်စ့ၢ်ယီၤ စံးဘၣ်ဒၣ်တၢ်ကစီၣ်တကဲးဖိန့ၣ်လီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါတခါန့ၣ် ယအဲၣ်ဒိးတဲလၢ မိၢ်ကိးမိၢ်မ့ၢ်အတၢ်ဂ့ၢ်လီၤ. မိၢ်ကိးမိၢ်မ့ၢ်အတၢ်ဂ့ၢ်န့ၣ် ဒ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် ခီဖျိလၢအဝဲတဲဒၣ်ဒီး TNLA MNDAA ဝံၤလံဒီး အဝဲန့ၣ် ပယီၤန့ၣ် ပဝဲဒၣ်လၢကရဲၣ်ကျဲၤဝဲဒၣ် ပကတဲလဲၣ်န့ၣ် ကနုာ်လီၤက့ၤလီၤ. ဘၣ်ဆၣ်နာ်က့ဒ်သိး ABSD PLA People Liberation Army မ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ ABSDF မ့ၢ်ဂ့ၤ PDF သ့ၣ်တဖၣ်အိၣ်ဒံးအဃိသတးဒီး တၢ်ဒုးတၢ်ယၤန့ၣ် အဆ့မယွ့ အဝဲသ့ၣ်တဖၣ်မ့ၢ်နုာ်လီၤန့ၣ် တၢ်ဒုးတၢ်ယၤကကဲထီၣ်ဒၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲ နိုင်ငံရေးလေ့လာသူ သ့ၣ်တဖၣ်န့ၣ် တဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဘၣ်ဆၣ်ဒီး အဝဲလၢတၢ်ဂ့ၢ်ဒ်အံၤအဃိသတးန့ၣ် ပထံၣ်ဘၣ်လၢ ဖဲလၢပယီၤထီၣ်ဝဲဒၣ်သ့ဝဲဒၣ် အနၢ်သီသီအဆၢကတီၢ်န့ၣ် ဖဲန့ၣ်အခါန့ၣ်န့ၣ် ပအိၣ်ဒ်သိးလၢ ဒ်သိးဖဲန့ၣ်အခါ ပယီၤထီၣ်သ့အနၢ်န့ၣ် ပအိၣ်လၢမါတလ့ ဝံၤဒီးဖဲက့ၤဆူလွဲၢ်ကီၢ်န့ၣ်လီၤ. ဒီးဖဲန့ၣ်အခါန့ၣ် ပထံၣ်ဘၣ်လၢလွဲၢ်ကီၢ်န့ၣ် ပယီၤအသုး ခီပညီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အဝဲမုၢ်ဟါလီၤဆၢကတီၢ်န့ၣ် ကိးမုၢ်ဟါန့ၣ် ခီဖျိန့ၣ် တူၢ်လိာ်ဝဲဒၣ် democracy လီၤ. တသးလီဝဲဒၣ် တၢ်ဒုးတၢ်ယၤ တသးလီဝဲဒၣ် မီၤစိရိၤဘၣ်န့ၣ် အဝဲဒိတပၢၤဒိနီၣ်ဒိကထူၣ်ကထီ ဒ်န့ၣ်ကမ့ၢ်တဂၤလၢအကစၢ်ဒၢလီၤဒိ ဒီးခဲအံၤန့ၣ် လၢပယီၤကနုာ်လီၤကဒါက့ၤဝဲဒၣ်လၢ မူကိမူမ့ၣ်အဂီၢ်ဒီး အဝဲန့ၣ်န့ၣ် ပကတဲလၢထံဖိကီၢ်ဖိသ့ၣ်တဖၣ်န့ၣ် အဝဲဒိဝဲဒၣ်တပၢၤနီၣ်ဒိကထူၣ်ကထီဝဲဒၣ် ဒီးမ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်ရှဲရှဲတခါလၢ အဝဲန့ၣ်ထီဒါဝဲဒၣ်သုးမီၤစိရိၤသ့ၣ်တဖၣ်လၢတဘၣ်နုာ်လီၤဝဲဒၣ်ဘၣ်န့ၣ်လီၤန့ၣ် အဝဲ အ့ရၤဝံၤဒံ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢ အဝဲန့ၣ် ဆံးလံာ် မၤန့ၢ်တၢ်ခွဲးတၢ်ယာ်ဒီး ဆံးလံာ်မၤန့ၢ်တၢ်သဘျ့ ဆံးလံာ် ပကတဲ ဖံနူၣ်ဆဲး အဝဲဟီဖျိးထီၣ်က့ၤဝဲဒၣ် အခိၣ်အနၢ်လၢမီၤစိရိၤသ့ၣ်တဖၣ်န့ၣ် မၤတၢ်မနုၤလဲၣ်န့ၣ် အဝဲဒိတပၢၤဒိနီၣ်ဒိ ယါန့ၣ်လီၤမ့ၢ်နီၤ. ဒီးလၢတၢ်ဂ့ၢ်အဃိသတးန့ၣ် ကီၢ်ပယီၤဖိစ့ၢ်ကီးန့ၣ် ထံၣ်န့ၢ်ဝဲဒၣ်တၢ်ဒိတၢ်တဲာ်အဝဲန့ၣ်ဒီး ဖးဘၣ်လံာ်ဖးဘၣ်လဲၢ်ဒီး အဝဲသ့ၣ်တဖၣ်န့ၣ် ဒိစ့ၢ်ကီး ဒိတၢၤဒိတပၢၤစ့ၢ်ကီးလီၤ. ဘၣ်ဆၣ်သနာ်က့ ပှၤတဖုဃီဒီးတမ့ၢ် ဒ်သိးပှၤတဖုန့ၣ်ဘၣ်. အဝဲဒၣ်အဲၣ်ဒိးမၤသံ အထံဖိကီၢ်ဖိ ဒီးမၤလီၤ. အဃိသတးန့ၣ် ဒ်သိးယတဲမဟါန့ၣ် အဝဲသ့ၣ်တဖၣ်န့ၣ် တၢ်အဝဲမီၤစိရိၤကဒဲကဒဲမးတသးကညီၤလိာ်အသးန့ၣ် မ့ၢ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲလၢအဝဲသ့ၣ်တဖၣ်ကဘၣ်သးကညီၤဝဲ ဒီးတဟ့ၣ်စ့ၢ်ကီးတၢ်ခွဲးတၢ်ယာ်အမဲာ်ညါန့ၣ် မၤလီၤတူာ်မၤလီၤပျံၤဝဲ မၤတရီတပါဝဲဒၣ်ကလုာ်ကလုာ်လီၤန့ၣ် အဝဲ ပကွဲးဒၣ်ထံလီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲဘၣ်ထွဲဘၣ်ဃးလၢယတဲဝဲဒၣ် ပယီၤသူဖၠါဆံးယ့ ပယီၤသူဖၠါဆံးယ့န့ၣ် တဘျုးဘျီလံ ပှၤမ့ၢ်ပာ်သူၣ်ပာ်သးဒီး ကန့ၢ်လီၤ ကသ့ၣ်ညါလီၤမ့ၢ်. အဝဲန့ၣ်န့ၣ် တလီၢ်လီၢ်န့ၣ် တဲဒၣ်လၢသုးခိၣ်နီၢ်ဘူၣ် ဒီးအဝဲန့ၣ်န့ၣ် KIA ဗိုလ်ချုပ်ကွန်မော် ကထံၣ်လိာ်အသးဒီး ပကတဲလဲၣ်န့ၣ် ကထံၣ်လိာ်အသးဒီး အဝဲ စကမ အဝဲန့ၣ် စစ်ကော်မရှင် လီၤန့ၣ် အဝဲထုးထီၣ်ဝဲဒၣ် CNR မ့ၢ်ဂ့ၤ လၢပယီၤ Telegram ပူၤမ့ၢ်ဂ့ၤန့ၣ် ဖၠါဆံးယ့သ့ၣ်တဖၣ်န့ၣ် အိၣ်ဝဲဒၣ်တလီၢ်လီၢ်လီၤ. ဒီးအဝဲန့ၣ်န့ၣ် နီၢ်နီၢ်န့ၣ် တၢ်ဂ့ၢ်တၢ်ကျိၤအဝဲန့ၣ်န့ၣ် ပှၤအါဂၤသိသးက့ၤဝဲဒၣ် မ့ၢ်ဝဲဒၣ်တၢ်တခါလၢအဘၣ်ဒိဝဲဒၣ် တၢ်ပၢၢ်ဆၢစ့ဒၣ် စစ်ဆင်ရေး ခီပညီန့ၣ် မ့ၢ်တၢ်တခါလၢအမၤလီၤမုၢ်လီၤဖးဝဲဒၣ်တၢ်ကလုာ်ကလုာ်လီၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီး တၢ်လၢအဝဲသ့ၣ်တဖၣ် ပာ်သူၣ်ပာ်သး သုးခိၣ်နီၢ်ဘူၣ်အကစၢ်ဒၣ်ဝဲပာ်သူၣ်ပာ်သးဒီးပှၤ interview အဒီးစံးက့ၤဝဲဒၣ်န့ၣ်လီၤ. ဖဲလၢပှၤကကိးထံၣ်လိာ်အသးလၢအဝဲန့ၣ်န့ၣ် ပကတဲမံကၠံနါမ့ၢ်ဂ့ၤ လၢတၢ်လီၢ်ဖဲလဲၣ်တတီၤဖဲလဲၣ်တတီၤမ့ၢ်ဂ့ၤန့ၣ် အဝဲ တၢ်ဂ့ၢ်ဝဲန့ၣ်န့ၣ် KIA တတဲတၢ်နီတမံၤဘၣ်. တၢ်ဝဲန့ၣ်န့ၣ်မ့ၢ်ဒၣ် တဖဲစး ကြေညာချက် လၢအဝဲန့ၣ်န့ၣ် တပာ်ဒ့အတၢ်တူၢ်ဘၣ်ခီၣ်ဘၣ်လၢ ခီပညီသုးမီၤစိရိၤထုးထီၣ်ဝဲဒၣ်လံာ်ထုးထီၣ်လၢအလဲၤလၢ ခီပညီန့ၣ် ခဲအံၤန့ၣ် ပကထံၣ်လိာ်ပသး ပကတဲသကိးတၢ်လီၤ. ဘၣ်ဆၣ်ဒီး သုးခိၣ်ကွၢ်မီၤန့ၣ် တဲဝဲဒၣ်လၢ တၢ်ကတိၤန့ၣ် ရှဲရှဲလီၤ. ခီပညီန့ၣ် မ့မ့ၢ်တၢ်ခွဲးတၢ်ယာ်ဒီး မ့မ့ၢ်ဘၣ်ဖုးတၢ်လၢအကြၢးထံၣ်လိာ်ဒီး ပထံၣ်လိာ်အလါလၢ်အိၣ်လီၤ. ဘၣ်ဒီးအဝဲန့ၣ်န့ၣ် လၢအတဲတၢ်ဒ်အဃိသတးဒီး ပယီၤန့ၣ်ဟံးန့ၢ်တၢ်ခွဲးတၢ်ယာ်ဒီး အဝဲသူက့ၤဝဲဒၣ်တၢ်ကတိၤဝဲန့ၣ်ဒီး အဝဲန့ၣ်န့ၣ် စံးဝဲဒၣ်လၢ KIA KIO သ့ၣ်တဖၣ်န့ၣ် ကထံၣ်လိာ်အသးလီၤန့ၣ် အဝဲ သုးခိၣ်နီၢ်ဘူၣ်စံးဝဲဒၣ်တၢ်ကစီၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဃိသတးဒီး မ့ၢ်ဝဲဒၣ်တၢ်တခါလၢမၤဘၣ်ဒိဝဲဒၣ် ပကတဲတၢ်ပၢၢ်ဆၢဖိသးသဟီၣ်သ့ၣ်တဖၣ် ကဆ့ၣ်ထးကီၢ်ပၤဒီး မ့ၢ်ပဲဒီး ပှၤလၢမၤသကိးဒီး NUG ဘူးဘူးတံၢ်တံၢ် ကမ့ၢ်ဒၣ်ဝဲ ကဆ့ၣ်လီၤမ့ၢ်နီၤ. နကဆ့ၣ်မ့ၢ်ထူဝဲဒၣ်လဲၣ်မးဒီး ကဲထီၣ်တၢ်ကီတၢ်ခဲ တၢ်သူၣ်တမုာ်သးတမုာ် တၢ်သူၣ်ဘၣ်ဒိသးဘၣ်ဒိဒီး အဝဲပကတဲလၢ တၢ်လီၤဘှံးလီၤတီၤဖးဒိၣ်ညါန့ၣ် အဝဲတဲဘၣ်စ့ၢ်ကီးဝဲဒၣ်တၢ်ကစီၣ်န့ၣ်လီၤ. အဃိသတးဒီးမ့ၢ်တၢ်တခါလၢပကဘၣ်ဆိကမိၣ် ပဲာ်ထံနီၤဖး ဒီးအဝဲန့ၣ်ပကဘၣ်ထၢနုာ်လၢပခိၣ်နူာ်ပူၤ ဒ်သိးပပှၤကလုာ်သ့ၣ်တဖၣ်န့ၣ် သုတလီၤမုၢ်ပြံပြါ သုတကွံမုာ်ကွံပီတဂ့ၤအဂီၢ်လီၤန့ၣ် မ့ၢ်တၢ်တခါလၢပကဘၣ်ထၢနုာ်လၢပခိၣ်နူာ်ပူၤန့ၣ်လီၤ. အဃိသတးန့ၣ်န့ၣ် တဘျီတခီၣ်န့ၣ် ပှၤသးပှၢ်တမၤဒံးတၢ်ဘၣ်. တဘျီတခီၣ်န့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ကမၤတမၤဒံးတၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် ကဲထီၣ်သးလၢ စကၤနီၣ်တယၤဘၣ် ပကတဲတၢ်ကတိၤလဲၤအါအါအါဘျီလံန့ၣ် ဟီနါယီၤပာ်ယီၤဒီး လဲၤပိာ်ဝဲခံကန့ၣ်အိၣ်. အဃိသတးန့ၣ်န့ၣ် တၢ်ကဲထီၣ်သးသိးကဆ့ၣ်သ့ၣ်တဖၣ်န့ၣ် အဝဲဟီဒုးတဲဘၣ်ဒၣ်လၢ သးဝဲဒုးသးတခါဃီန့ၣ်ဘၣ်, သးတမၤတၢ်နီတမံၤဘၣ်, သးတဟံးဝဲဒၣ် တၢ်ခွဲးတၢ်ယာ်လၢသးကဘၣ်ထူဝဲဒၣ်လဲၣ်မးဘၣ်န့ၣ် အဝဲတဲ စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ အပူၤကွံာ်မဟါကိၣ်န့ၣ် CNR န့ၣ် ပာ်ဖျါစ့ၢ်ကီးဝဲဒၣ်လၢ သုးအတဲဝဲဒၣ်လၢ ပကတဲကဆ့ၣ်အပှၤပၢၤလီၢ်ဆ့ၣ်နီၤ မ့ၢ်တဲကီၢ်ခိၣ်သၢ အ့ၣ်ဘၣ်လး အဝဲန့ၣ်န့ၣ်တဲဝဲဒၣ်လၢ ခီပညီန့ၣ် ခီပညီန့ၣ် သးကီၢ်ပူၤန့ၣ် ပှၤလၢကမၤဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် ပၣ်တံၣ်ကြၢးအိၣ်လီၤနီၤနီၤ တဲဒၣ်ဒ်န့ၣ် ခီပညီန့ၣ် ကြၢးမၤ election လီၤန့ၣ် အဝဲတဲဒၣ်ကတုၤတၢ်ဖဲန့ၣ်လီၤ. ဘၣ်ဆၣ်နာ်ပယီၤန့ၣ် ဟံးန့ၢ်က့ၤတၢ်ခွဲးတၢ်ယာ် ဒီးအဝဲန့ၣ်န့ၣ် ဟံးန့ၢ်က့ၤတၢ်ဆၢကတီၢ်လၢအဝဲန့ၣ်န့ၣ် ဟံးန့ၢ်က့ၤဝဲဒ်လဲၣ်န့ၣ် ဟံးန့ၢ်က့ၤဝဲဒၣ်လၢတဲဒၣ်ခီပညီန့ၣ် ကဆ့ၣ်န့ၣ်တူၢ်လိာ်ဝဲဒၣ် general election ဝဲလီၤန့ၣ် အဝဲဟံးန့ၢ်တၢ်ခွဲးတၢ်ယာ်ဖဲန့ၣ် ဒီးအဝဲန့ၣ်တဲဖျါထီၣ်က့ၤဒၣ်လၢ CNR တၢ်ကစီၣ်ပူၤန့ၣ် ဒီဒူၣ်ဒီထၢန့ၣ်လီၤ. တခါဒီးပယီၤ Telegram ပူၤစ့ၢ်ကီးန့ၣ် အဝဲကွဲးဝဲဒၣ်ဘၣ်ဃးတၢ်ဂ့ၢ်သ့ၣ်တဖၣ်အံၤန့ၣ် က့ၤ exaggerate ထီၣ်က့ၤဝဲ က့ၤတဲအါထီၣ်က့ၤဝဲဒၣ်လၢ ခီပညီသုးခိၣ်အ့ၣ်ဘၣ်လးန့ၣ် တူၢ်လိာ်ဝဲဒၣ်တၢ်ဝဲတၢ်မၤသးဒ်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 လီၤန့ၣ် တဲဝဲကလုာ်ကလုာ်လီၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယထံၣ်ဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်လၢ Myanmar Celebrity အပူၤလီၤ. အဝဲပယီၤတဂၤန့ၣ် သးပှၢ်ထီၣ်လံ, ဒီးအဝဲန့ၣ်န့ၣ် လၢတဘျီခါန့ၣ်မ့ၢ်ဝဲဒၣ် ပကတဲလၢပှၤထူစံးမၤဝဲ ပှၤအိၣ်လၢကစၢၢ်ကနၢ ပကတဲပှၤအိၣ်လၢခိခိၣ်အံၤလီၤမး. နာ်က့ခဲန့ၣ် အဝဲတ့ထီၣ်ဝဲဒၣ်ဟံၣ်လၢအမ့ၢ်ဝဲဒၣ် ကိးဝဲဒၣ်လၢမံၤသးန့ၣ်, ဒီးဟံၣ်တဖျၢၣ်န့ၣ် လီၤလၢဝဲဒၣ်စ့ပယီၤန့ၣ် အကလီၢ်ဒီး 30,000 ဘျဲၣ်, တ့ထီၣ်ဝဲဒၣ်ဒီးပၢ်ဆၣ်မ့ၢ်ဂ့ၤ တ့ထီၣ်ဒီးထံလီၤဆူမ့ၢ်ဂ့ၤန့ၣ် ကကနန ဒီးအဝဲန့ၣ်န့ၣ် နာ်က့တၢ်လီၤဆီတခါလၢယအဲၣ်ဒိးတဲန့ၣ် အဝဲလၢအဒၢးပူၤန့ၣ် အဝဲမၤဝဲဒၣ်ဒီးလံာ် အဂီၢ်လံာ်လၢပကတဲကျီၢ်ယူအီၤသၢ, အဃိသတးန့ၣ်ဒီး မၤဝဲဒၣ်ပှၤလဲၤသံကွၢ်ဘၣ်မနုၤဃိလၢနမၤတၢ်ဝဲအံၤလဲၣ်န့ၣ်, အဝဲစံးဝဲဒၣ်လၢခီပညီ သးတသးပ့ၤနီၣ်သးတၢ်အိၣ်မူလၢအပူၤကွံာ်ဘၣ်. သးမ့ၢ်ဝဲဒၣ်ပှၤတဂၤလၢဒိၣ်ထီၣ်ဘၣ်ဒီးဒိလံာ်ဒိလီၢ်ဒ်သိးပကတဲလံာ်လဲၢ်မ့ၢ်နီၤ, အဝဲန့ၣ်န့ၣ် ပိာ်လီၤခံဒၣ်အမိၢ်အပၢ်, ပိာ်လီၤခံဒၣ်အပုၢ်အဝဲၢ်, တဘျီခါန့ၣ် အဝဲဒိဝဲလီၤန့ၣ် အဝဲ ပာ်ဖျါစ့ၢ်ကီးန့ၣ်လီၤ. ဒီးပှၤဝဲန့ၣ်န့ၣ် အတၢ်ဖံးတၢ်မၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ဘၣ်ဃးလၢအဝဲန့ၣ်န့ၣ် ဆၣ် ပကတဲသိးလၢပှၤမၤဝဲဒၣ်ဟီၣ်ခိၣ်, အခီပညီပှၤမၤဒၣ်ဘုဟုဒ်သိး စိုက်ပျိုးရေး တပၤ, ဒီးပကွၢ်က့ၤလၢအဝဲန့ၣ်န့ၣ် အဝဲတ့ထီၣ်ဒၣ် စပံးကံမ့ၢ်နီၤ, ပကိးလၢဘုဖီလီၢ်န့ၣ် အိၣ်ဝဲဒၣ်လၢ အခီပညီန့ၣ် အပ့ၤ 100 ဒီးပ့ၤ 60 န့ၣ် တ့ထီၣ်ညါ ခီပညီန့ၣ် တပြဲးဘၣ်မ့ၢ်နီၤ, ဒီးလၢအဟံၣ်န့ၣ် တ့ဝဲဒၣ်သၢကထၢ နကွၢ်လၢအဝဲန့ၣ်န့ၣ် အဟံၣ်ကိန့ၣ် ခီပညီပာ်ထီၣ်ဝဲဒၣ်ဒီး ခီပညီခါန့ၣ် ကကနနလီၤ. ဘၣ်ဆၣ်နာ်က့န့ၣ် အလီၤဆီလၢတၢ်လၢယအဲၣ်ဒိးပာ်ဖျါန့ၣ် အဝဲတသးပ့ၤနီၣ်ကွံာ်ဝဲဒၣ် အတၢ်အိၣ်မူလၢအလဲၤပူၤကွံာ် ဒ်အမ့ၢ်ဝဲဒၣ် ပှၤလၢအဒိၣ်ထီၣ်ဘၣ်ထီထီၣ်ဘၣ်လၢပှၤကစၢၢ်ခိၣ်, ဒီးဒိၣ်ထီၣ်ထီထီၣ်ဘၣ်လၢအဝဲန့ၣ်န့ၣ် ပှၤလၢအတၢ်လဲၤခီဖျိ အဃိသတးဒီးမ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါအီၤစ့ၢ်ကီးန့ၣ်လီၤ. မ့ၢ်အိၣ်ဘၣ်လၢဟံၣ် လၢအကလီၢ် 30,000 ဘျဲၣ်ဘၣ်ဆၣ်သနာ်က့န့ၣ် လၢအတၢ်အိၣ်မူလၢအပူၤကွံာ်န့ၣ် တသးပ့ၤနီၣ်ဝဲဘၣ်, ဒီးအဝဲန့ၣ်ပာ်ဒ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲတခါလီၤ. ဒီးဆူညါတခါ လၢ election တဘျီညါအံၤန့ၣ် မ့ၢ်ကွၢ်က့ၤန့ၣ်အံၤ အဘၢထီၣ်ကွီၢ်ယိၤကယၤ, ဒီးပကတဲလၢ general election အဝဲအံၤန့ၣ် ပထံၣ်ဘၣ်လၢပှၤလၢအမံၤဒိၣ်သးတုၤ ပှၤလၢအအီၣ်အိၣ်အီအိၣ် ပှၤလၢအမံၤဟူသၣ်ဖျါလီၤဆီဒၣ်တၢ်လၢအဝဲန့ၣ်န့ၣ် actor ဒီး actress သ့ၣ်တဖၣ်န့ၣ် အဝဲမ့ၢ်တမၤ CDM သ့ၣ်တဖၣ်န့ၣ် အဝဲ ပကတဲလၢကဘၣ်လဲၤပျါဝဲဒၣ်တၢ်ဃဲ ခီပညီကဘၣ်ပျါဒၣ် ရုပ်ရှင်ကား ဒ်သိးလၢအဝဲန့ၣ်န့ၣ် ခီပညီန့ၣ် ကပာ်ဖှိၣ်မၤသကိးဒီး စကမ ပကတဲ စစ် commission အဂီၢ် လၢအဝဲန့ၣ်န့ၣ် ပကြၢး ခီပညီန့ၣ် ပကြၢးပာ်ဖှိၣ်ပာ်ဂီၢ်ဝဲဒၣ်လၢ election ဝဲလီၤန့ၣ် ခီပညီဒ်သိးအဝဲကစံယိၤ ပကတဲလၢကကွဲန့ၢ်လွဲန့ၢ်ကမျၢၢ်လီၤ. ဘၣ်ဆၣ်ဒီးလၢအကျါတဂၤန့ၣ် အမံၤမတၤလဲၣ်, ယိၤဆီတဂၤန့ၣ် ဖၠူၣ်ဖှ့မံၤမတၤလဲၣ် ဖၠူၣ်ဖှ့, အဝဲဟီန့ၣ်န့ၣ် အတမၤ CDM က့ၤဘၣ်, ဒီးအတထီဒါတတဲလၢအဝဲန့ၣ်န့ၣ် အကထီဒါသုးမီၤစိရိၤတၢ်တတဲက့ၤဘၣ်, ဒီးလၢအကတဲလၢအဝဲန့ၣ်န့ၣ် ကထီဒါ PDF ဒီးတတဲစ့ၢ်ကီးဘၣ်, လၢအဝဲန့ၣ်န့ၣ် အကခါခီန့ၣ်ဒီး ပကတဲလဲၣ်န့ၣ် အကထီဒါ PDF ဒီးတထီဒါစ့ၢ်ကီးဘၣ်. ဘၣ်ဆၣ်ဒီး လီၤဆီဒၣ်တၢ်တခါလၢ အဝဲန့ၣ်ပှၤမၤဝဲဒၣ် ပကတဲလၢ ဝါဒဖြန့် ယဲၢ်ကါမ့ၢ်နီၤ, ခီပညီန့ၣ် ပှၤမၤဝဲဒၣ် propaganda ခီပညီန့ၣ် ရၤလီၤဝဲဒၣ်တၢ်ဘိးဘၣ်သ့ၣ်ညါဒ်အမ့ၢ်ဒီး ယိၤဆဲးသိးန့ၣ် အဝဲတပာ်အီၤဒီးလၢပှၤနၤ, ဒီးတပာ်လၢပှၤကျါဘၣ်ဒီး အဝဲန့ၣ်န့ၣ် ပယီၤလဲၤသုးသ့ၣ်တဖၣ် လဲၤကိးထံၣ်အီၤ န့ၣ်လီၤ. ဒီးလဲၤလဲၤကိးထံၣ်ဝဲဒ်အဃိသတးဒီး မ့ၢ်ကဟံးဝဲဂ့ၢ်ဝီဒ်လဲၣ်, မ့ၢ်ကဒုးကမၣ်ဒ်လဲၣ်, ဒီးမ့ၢ်က ပကတဲလဲၣ်န့ၣ် ကဟ့ၣ်ဝဲဂ့ၢ်ဝီဒ်လဲၣ်လဲၣ်ဟီဒီး တိတဘၣ်မ့ၢ်နီၤ. နာ်က့ဟီန့ၣ် တၢ်ကစီၣ်န့ၣ် တဟးထီၣ်လီၤတံၢ်လီၤဆဲးဒံးဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲန့ၣ် အဝဲဃီဒီးလၢညါန့ၣ် ယဟ့ၣ်ပလီၢ်ဝဲဒၣ်အိၣ်တဘျီလံ. ပှၤတနီၤနီၤဒီးကနၢ်ဟူ, ပှၤတနီၤနီၤတနၢ်ဟူဒံးဘၣ်, ဒီးဘၣ်သ့ၣ်တပာ်သူၣ်ပာ်သးဘၣ်. အဃိသတးန့ၣ်န့ၣ် ယတဲန့ၣ်ဒ်လဲၣ်န့ၣ် အဝဲဘၣ်ဃးဒီး casino gambling တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ အဆဲးစးလိာ်အသးဒီးပှၤဒီဖုဒီဂီၢ်, ဆဲးစးလိာ်အသးဒီး တရူးဒီးပၢ်, တရူး company ဒီးပၢ်, ပကတဲလၢသဲထံ အဝဲန့ၣ်တထ့ကံအီၤဒီးပၢ်, ဒီးလၢအကျါန့ၣ် ပှၤလၢငါလီၤဟီၣ်ခိၣ်န့ၣ် ကညီဖိအီၤဒီးပၢ်, လၢတၢ်ဂ့ၢ်အဃိသတးန့ၣ် ဘၣ်မနုၤဃိလၢပယီၤမၤဟးဂီၤဝဲဒၣ် ခ့ခ့ဖးလဲၣ်န့ၣ် တၢ်ရဲၣ်အကျဲၤန့ၣ်အိၣ်ဝဲဒၣ်. တနံၤညါအံၤန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်တခါလံ. တၢ်ကစီၣ်ဟးထီၣ်န့ၣ်ဒ်လဲၣ်န့ၣ် အဝဲန့ၣ် အမဲရကၤ ဒီးတောင်ကိုရီးယား ဒီး Singapore ဒီး ထဲ ဒီးပကတဲလၢ British သ့ၣ်တဖၣ်န့ၣ် ကစးထီၣ်တၢ်ဖံးတၢ်မၤလီၤ. ကစးထီၣ်တၢ်ဖံးတၢ်မၤဒ်လဲၣ်န့ၣ် အဝဲဘၣ်ထွဲဘၣ်ဃးလၢ ကတပျုာ်ဝဲဒၣ် ဘၣ်ဃးလၢ gambling တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးလၢကတပျုာ်ဝဲဒၣ် gambling တၢ်ဂ့ၢ်တၢ်ကျိၤအဝဲအံၤန့ၣ် အဝဲဟီဒုးကနုာ်လီၤဆိလၢထဲဒီးထဲအီၤန့ၣ် ပှၤဘၣ်မူဘၣ်ဒါသ့ၣ်တဖၣ် ပှၤဖီၣ်အိၣ်တနီၤလံ. လၢတၢ်ဘၣ်ထွဲဆဲးနွဲၣ်မူသ့ၣ်တဖၣ်အိၣ်န့ၣ် ပှၤဖီၣ်, နာ်က့ဟီဒီး မ့ၢ်လၢအဂၤဟီန့ၣ် ကပာ်ဒ်ပှ့ၤဂၤလဲၣ် ပှ့ၤဒ်လဲၣ် ဆံးရၣ်လဲၣ်ဟီဒီး ပှၤတသ့ၣ်ညါဒံးဘၣ်. နာ်က့ကဟဲတဆီတဆီ ဘၣ်ဆၣ်ဒီး တၢ်လီၤဆီဒၣ်တၢ်လၢအဝဲန့ၣ်န့ၣ် မ့မ့ၢ်လၢ ပယီၤနာ်က့န့ၣ် ပတဲလၢမီၤစိရိၤ တၢ်သးကညီၤလိာ်သးဒ်သိး သူရမီၢ်မီၢ်မဟါန့ၣ် ပှၤဆှၢလၢတရူးအိၣ်, ဒီးလၢ ပယီၤဆှၢလၢတရူးအိၣ်ဒီးထးကပၤန့ၣ် တရူးဒိၣ်စိအ့စ့န့ၣ် တရူးဒိၣ်စိယီၤ ပယီၤက့ၤဒိၣ်စိကဒါက့ၤအ့စ့, ဒီးဝံၤအလီၢ်ခံန့ၣ် ခဲအံၤန့ၣ် လၢ တောင်ဘက် ဒ်သိးမၠၣ်ဝံၤဒ်လ့က့ၤကိးဟီန့ၣ် ဆိကမိၣ်သးလၢပယီၤဟီန့ၣ် ကဂဲၤလိာ်ကွဲဝဲ, ဒီးအဝဲန့ၣ်ဒ်သိးပကတဲလၢ BGF ခိၣ်နၢ်မ့ၢ်ဂ့ၤ, DKBA ခိၣ်နၢ်မ့ၢ်ဂ့ၤ, PC ခိၣ်နၢ်မ့ၢ်ဂ့ၤ, ဒီး ထံဆၢကီၢ်ဆၢသ့ၣ်တဖၣ်န့ၣ်ဃီဒီး အဝဲပှၤလၢအဘၣ်ထွဲဘၣ်ဃးဒီး gambling သ့ၣ်တဖၣ်အံၤဃီဒီး ပှၤလၢအမၤသကိးဒီးပယီၤသ့ၣ်တဖၣ်ဒီး ပယီၤကဂဲၤလိာ်ကွဲန့ၣ် ကဂဲၤဝဲဒ်လဲၣ်န့ၣ် အဒိ ပကတဲ BGF မ့ၢ်အိၣ်ဘၣ်ဖုသၢဂၤလွံၢ်ဂၤ ဒီးအဝဲကဆှၢန့ၢ်ဝဲဒၣ် ခီပညီန့ၣ် အမၤသကိးတၢ်ခဲအံၤ တၢ်ဒုးတၢ်ယၤဒီးပမၤသကိး, နာ်က့ဒီး တုၤလၢအမဲရကၤမ့ၢ်ဃ့နီၢ်ကီၢ်တပှၢ်တၢၢ်န့ၣ် ဘၣ်သ့ၣ်သ့ၣ်လၢအဝဲန့ၣ် ကဖီၣ်ဆှၢန့ၢ်ဝဲဖဲန့ၣ်တဂၤခံဂၤ သၢဂၤကန့ၣ်ကအိၣ် တၢ်ဟူးတၢ်ဂဲၤန့ၣ်ကအိၣ်ဒ်တခါလီၤတံၢ်လီၤ. အဃိသတးဒီး မ့မ့ၢ်ဘၣ်ဖုလၢအဒိန့ၣ်န့ၣ် တၢခံသၢခဲအံၤ နၤဆဲးယၤဆဲး နၤတပျုာ်ယၤတပျုာ် က့ၤခါဘၢၣ်က့ၤလိာ်က့ၤအသးလၢပကတဲလၢ နၤတပျုာ်ယၤတပျုာ်ဒီး က့ၤခါဘၢၣ်က့ၤလိာ်က့ၤအသးလၢ ဟဲက့ၤအိၣ်လၢကမျၢၢ်ကျါ အိၣ်အ့ၣ်အ့ၣ်ဆ့ဆ့ ပက့ၤမၤက့ၤကမျၢၢ်တၢ်မၤလီၤဒီး က့ၤကဲအီၤက့ၤ က့ၤဝါဃီဒီး အဝဲန့ၣ်ကကဲထီၣ်ဝဲဒၣ် တၢ်တခါလၢအဝဲအသးသမူဒီးကပူၤဖျဲးမး. နာ်က့န့ၣ် မ့ၢ်ဆဲးလဲၤအသးဒီး မ့ၢ်ဆဲးဖီၣ်လိာ်ဒ်အစုဒီး မီၤစိရိၤ မ့ၢ်ဆဲးဖီၣ်လိာ်ဒ်အစုဒီး မ့ၢ်အီၤလဲၣ် မ့ၢ်ဆဲးဖီၣ်လိာ်အသးဃီဒီး အဝဲန့ၣ်ဃီဒီး ပအဲၣ်ဒိးတဲလၢပယီၤဃီဒီး မၤဝဲတဘူၣ်ဒီးတမ့ၢ်အီၤမး, တုၤလၢအဆၢကတီၢ်ဘၣ်န့ၣ် အဝဲမၤဝဲပြဲးလီၤ. အဃိသတးန့ၣ် ကိးကါ BGF သ့ၣ်တဖၣ်န့ၣ် နကွၢ်လၢကိးကါ BGF မးနီၤ, ကိးကါ BGF MNDAA BGF သ့ၣ်တဖၣ်န့ၣ် အဝဲဂဲၤဒၣ်ပြဲးလီၤ. တုၤလၢဟ့ၣ်ဝဲပတီၢ်တုၤလၢသိၣ်ရၣ်အဘှဲၣ် နာ်က့န့ၣ်န့ၣ် အဝဲန့ၣ်န့ၣ် မၤဝဲဒၣ်တထံၣ်န့ၣ်ပြဲးလီၤ. အဃိသတးန့ၣ် မ့ၢ်တၢ်တခါလၢ ပကဘၣ်ထၢနုာ်လၢပခိၣ်နူာ်ပူၤ ဒီး ပကဘၣ်ဆိကမိၣ်လီၤ. လၢဒ်န့ၣ်အသိးဒီး ပပှၤကညီဖိအကျါဒုးဝဲဒုး ပတတဲဒံးဂၤဘၣ်. နာ်က့ဒီး မ့ၢ်သ့ၣ်ညါလီၤသးလၢယၤန့ၣ် ယတၢ်ဘၣ်ထွဲအိၣ်တကဲတမှဲ ဒီးပှၤကဖီယၤဒံးတကဲတမှဲ, ဒီးလၢပှၤလၢအဘၣ်ထွဲဒီးယၤန့ၣ် မတၤလဲၣ်, ပှၤလၢအအိၣ်လၢယလီၢ်ခံန့ၣ် မတၤလဲၣ်, ဒ်သိးအမံၤဖျါအီၤမးကိးန့ၣ် KNU မ့ၢ်ဂ့ၤ, ပကတဲ DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်ခဲလၢာ်န့ၣ် အဝဲမ့ၢ်က့ၤ မ့ၢ်သူသးဝဲဒၣ်လီၤတံၢ်လီၤဆဲးခဲန့ၣ် တၢ်ဆၢကတီၢ်ဒ်တစဲးဖိ, တၢ်ဆၢကတီၢ်ဒ်တစဲးဖိ, နမ့ၢ်တသူသးအီၤဖုလီၤတံၢ်လီၤဆဲးဒီး အဝဲန့ၣ်ခီဒီး ကကဲထီၣ်တၢ်တာ်တၢ်လၢအဂီၢ်, ဒီးကကဲထီၣ်ဝဲဒၣ် ပကတဲလဲၣ်န့ၣ် ထိၣ်မဲတီၣ်တစူၤစၢ်ဒ်တမ့ၢ်လၢၤဘၣ်, ထိၣ်မဲတီၣ်သးသမူတဝး, ထိၣ်မဲတီၣ်သးသမူတဝး လၢအဝဲသ့ၣ်အဂီၢ်လီၤမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲနၢ်ဟူလိာ်ပသး တဘျီတခီၣ်န့ၣ် ပတဲအီၤဒ်အဃိသတးဒီး သုတမ့ၢ်လၢအဟ့ၣ်ဝဲသ့ၣ်တဖၣ်တၢ်ဂ့ၢ်ကီတဂ့ၤ, ဒီးသုတမ့ၢ်စ့ၢ်ကီးလၢဟ့ၣ်တၢ်သူၣ်ဒိၣ်သးဖျိးတဂ့ၤ, မ့ၢ်လၢပတၢ်ထံၣ်လီၤ. ခီပညီန့ၣ် ပပာ်ဖှိၣ်မၤသကိးတၢ်ကအံၤလီၤ. နဒီးပကညီဖိလီၤ. ပလဲၤသကိးဒံးလီၤ. ဘၣ်ဆၣ်ဒီးတၢ်လၢအါန့ၢ်အနံၤန့ၣ် ပမ့ၢ်လဲၤလၢပှၤကညီဖိကျါန့ၣ် ဘၣ်သ့ၣ်ပသးသမူကထီဒံး ပမ့ၢ်တလဲၤတုၤလၢပသး, ပမ့ၢ်လဲၤဘၣ်ဖဲလၢမီၤစိရိၤအဖီလာ်န့ၣ် ပှၤမ့ၢ်ဃ့တပှၢ်တၢၢ်နီၤန့ၣ် အဝဲဒ်ပာ်လီၤသးလၢ stakeholder အသိးန့ၣ် အဝဲဒ်ကဘၣ်ဆှၢန့ၢ်ဝဲန့ၣ် မ့ၢ်တဆှၢန့ၢ်ဝဲန့ၣ် အဝဲတၢ်ညၣ်တ့ၢ်ဘၣ်ခိ. အဃိသတးန့ၣ် ပထံၣ်ဘၣ်လၢထးကီၢ်ပၤန့ၣ် ဒ်သိးအဝဲန့ၣ် သိရမီၢ်မီၢ်မတၤန့ၣ် ဒီးကိးကါမံသးစူလွံၢ်ဂၤန့ၣ် အဝဲသ့ၣ်တဖၣ်ဒီး စဝါဒံခးကွံာ်လံ. အဃိသတးဒီးမ့ၢ်တၢ်တခါလၢအဝဲပအဲၣ်ဒိးတဲလၢပပှၤကလုာ်သ့ၣ်တဖၣ် ပကွၢ်က့ၤဒ်သိး BGF မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤန့ၣ် အဝဲသ့ၣ်တဖၣ်ကျဲးစၢးဝဲလီၤ. ဒီးကျိၣ်စ့ဟဲဒ်လဲၣ်ဒ်ပတသ့ၣ်ညါဘၣ်. နာ်က့န့ၣ် မၤဒိၣ်အီၤထီဒီးယၤ ဆိလၢကၠိကီၢ်မ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤ သ့ၣ်တဖၣ်ခဲလၢာ် ဒီးလၢတၢ်ဂ့ၢ်ဝဲန့ၣ်န့ၣ် ဂ့ၤလံ. အဃိသတးန့ၣ်ဒီး တၢ်ဆၢကတီၢ်အိၣ်ဒ်တကဲဖိအဃိသတးဒီး ပတပျုာ်ယၤနီၤ, မ့ၢ်တပျုာ်သကိးမီၤစိရိၤဒီး ပကစၢ်ကဒဲကဒဲပကီၢ်လိာ်ပသးဒ်တမ့ၢ်တၢ်ဂ့ၢ်ကီဘၣ်န့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲတဆံးတက့ၢ်န့ၣ်လီၤ. တၢ်ဘျုး မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤတက့ၢ်. တၢ်ဘျုး.